ဂီၤလၢအဂ့ၤ ထံဖိသကိးဖိ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်, တဂီၤညါအံၤ လဲၤမၤဘၣ်ထီၣ်ခိၣ်သူတစဲးဖိ မၤသးဒိၣ်တၢ်ဂ့ၤထီၣ်က့ၤ. ကဲ, ယအိၣ်ဒီးတၢ်ကစီၣ်ဖုၣ်ကိာ်ဖိတခါ ယဟံးန့ၢ်ဝဲဒၣ်လၢ အ့က့တံစးကမဲၣ်စီး, အဝဲ post လီၤဝဲဒၣ်ကအိၣ်ဖဲတနၣ်ရံၣ်ဘျဲၣ်အံၤလီၤ. တဲဝဲဒၣ် တၢ်ကွဲးဒုးဖုၣ်ကိာ်ဖိလီၤ. ကွဲးလီၤဝဲလၢယိၤကျိာ် တဲဝဲ เช้านี้ทหารพม่าระดมยิงอาวุธหนักอย่างต่อเนื่อง ตกพื้นที่แนวปะทะฝั่งภูเขาเมืองเมียวดี ประเทศเมียนมา ตรงข้ามอำเภอแม่สอด จังหวัดตาก ยิงทั้งวันทั้งคืน เอก แม่สอด ကွဲးလီၤဝဲဒၣ်ကကန့ၣ် တဲဝဲဒၣ်တဂီၤညါအံၤ ပယီၤသုးသ့ၣ်တဖၣ်န့ၣ်ဒီး ခးဃီၤဝဲဒၣ်တၢ်စုကဝဲၤလၢအဒိၣ်သ့ၣ်တဖၣ် တပယူာ်ဃီ တဲဝဲဒၣ်, လဲၤလီၤတဲာ်ဝဲဒၣ်တၢ်လီၢ်လၢတၢ်ခးလိာ်သးသ့ၣ်တဖၣ်န့ၣ်အလီၢ် လၢရၤမတံအကစၢၢ်ကျါ တဲဝဲ လၢအအိၣ်ဝဲဒၣ် တခီတဝၢ်လိၤဝဲဒၣ်အသးဒီးဝ့ၢ်မဲၢ်ဆီးန့ၣ်လီၤ. တကးဒံးဘၣ် တဲဝဲဒၣ် ခးလီၤဝဲဒၣ်အသး ဒီနံၤဒီနၤကလးန့ၣ်လီၤ. ကွဲးလီၤဃာ်ဝဲဒၣ် တုၤဖဲန့ၣ်လီၤ. အဃိသတးဒီးန့ၣ်ဒီး မ့ၢ်နုာ်လီၤကွၢ်လၢ comment ပူၤန့ၣ်ဒုး ပှၤတနီၤတဲဝဲဒၣ်နၢ်ဟူသီတနၤကျၢၤ တဲဝဲဒၣ်လၢတၢ်လၢတၢ်ဒုးတၢ်ယၤမ့ၢ်န့ၣ် ဒုးကဲထီၣ်ဝဲဒၣ် တၢ်ဘၣ်ဒိဘၣ်ထံးလၢခံခီခံကပၤလၢအဘၢၣ်စၢၤန့ၣ်လီၤ. အဝဲတဂၤဖိးလီၤဝဲတဲဝဲဒၣ်လၢ บ้านสะเทือน หมาแตกตื่นหมด တဲဝဲဒၣ်, တဲဝဲသးဒၢးန့ၣ် ဟူးထီၣ်ဆိပှၤကျိချံဖးဒိၣ်လီၤတဲာ်န့ၣ်, အပတီၢ်တုၤလၢသးထွံၣ်မးတဲဝဲ အတၢ်ဖုးဘၣ်သးန့ၣ်တဲဝဲ, ဒီးမၤတဘၣ်ဘၣ်တၢ်ထွံၣ်, ထွံၣ်တနာ်က့ၤတၢ်အိၣ်ဒီးအသးယဲၢ်ပှၤတဂၤတၢ်ပျံၤတၢ်ဒီးဃီ ဝံၤဘျီန့ၣ်ဒီး အဝဲတဂၤတဲဝဲဒၣ်လၢ ประมาณตี 3 ดังมาก สะดุ้งตื่นเลยค่ะ တဲဝဲဒၣ်လၢကဘၣ်ဝဲဖဲ ဂီၤခီ 3 နၣ်ရံၣ်န့ၣ် သီၣ်ဒိၣ်တပှၢ် တုၤလၢသးနီၢ်ကစၢ်ဒၣ်ဝဲန့ၣ်ဒီး သးဖုးဘၣ်သးသးဒီးသးသ့ၣ်နီၣ်ထီၣ်ညီသးန့ၣ်လီၤ. အဝဲန့ၣ်ပှၤလၢအလဲၤ comment တၢ်သ့ၣ်တဖၣ်ပာ်ဖျါထီၣ်ဝဲဒၣ်, ဝံၤဘျီန့ၣ်ဒီး အဝဲတဂၤတဲဝဲဒၣ် เสียงปืนหายวันเดียว เติมของแล้วยิงต่อได้ အံၤတဂၤအံၤတဲဝဲဒၣ်လၢ ကျိသီၣ်လီၤမၢ်တသီလီၤ. သီၣ်လီၤမၢ်တသီန့ၣ်ဒီး အဝဲတဲဝဲဒၣ်လၢဘၣ်ဒီး ကမၤပှဲၤက့ၤဝဲဒၣ်ကျိချံပှၤသၣ်သ့ၣ်တဖၣ်ဝံၤဘျီ ခးလီၤကဒီးအသးလံ တဲဝဲဒၣ် ကကန့ၣ်, အဝဲတဂၤန့ၣ်ဖိးလီၤဝဲဒၣ် တဲဝဲ เมื่อกี้สนั่นเมืองแม่สอด တဲဝဲဒၣ်လၢဖဲမ့ၢ်ကၢအံၤလီၤ ဝ့ၢ်မဲၢ်ဆီးန့ၣ် သီၣ်မးတထြူးတထြီကလးန့ၣ်လီၤ. အဝဲတဂၤတဲဝဲဒၣ် ดังตอนตี 1 လၢတကွၢ်မုၢ်တနၣ်ရံၣ်လံ တဲဝဲဒၣ် ကျိချံပှၤသၣ်သ့ၣ်တဖၣ်န့ၣ် စးထီၣ်သီၣ်ဝဲဒၣ်လံန့ၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ဟူးတၢ်ဂဲၤလၢ အ့က့တံစးကမဲၣ်စီး အဝဲ post လီၤဝဲ, ဒီးအဝဲမ့ၢ်ပှၤတဂၤလၢ လူၤပိာ်ထွဲဝဲဒၣ် တၢ်ဟူးတၢ်ဂဲၤလၢထံဆၢကီၢ်ဆၢထီဘိန့ၣ်လီၤ. ဝံၤဘျီန့ၣ် ဒီပုၢ်ဒီဝဲၢ်သ့ၣ် ယကလဲၤဟံးန့ၢ်ကဒီးဝဲဒၣ်တၢ်ကစီၣ်ဖုၣ်ကိာ်ဖိတခါ, ဖုၣ်ကိာ်ဖိတခါအံၤန့ၣ် ခီၣ်ထံၣ်ဖိ လၢတၢ်တခါအံၤ ယဟံးန့ၢ်ဝဲဒၣ်လၢ จังหวัดตาก အ page အဝဲကွဲးလီၤဝဲဒၣ်လၢ ဘၣ်တၢ်ဖီၣ်ချုးဝဲဒၣ်သိအလံာ် 5000 လၢတၢ်ပာ်ဃာ်ဝဲဒၣ်လၢ ကါ pick up ခံခိၣ်အလီၢ်ခံန့ၣ်လီၤ. จังหวัดตาก န့ၣ်ဒီး ကွဲးလီၤဝဲဒၣ်ဖဲ တၢ်တဂီၤညါအံၤလီၤ ဖဲအပူၤကွံာ် 3 နၣ်ရံၣ်အံၤ ကွဲးဝဲဒၣ်ဆူမဲာ်ညါ တဲဝဲဒၣ်လၢ ယိၤသုးဖးကံၣ် เฉพาะกิจราชธรรมนูญ ဝဲဒၣ်ဟးဆှၣ်ဝဲဒၣ်တၢ်န့ၣ်ဒီး လၢသဝီအူဟူထၣ်တဲဝဲ ဘၣ်နးအီၣ်ဟူ မဲၣ်အီၣ်ဟူဝံသးစူၤ အဝဲဒၣ်လၢဖိဖြၣ်လၢတၢ်တကပၤန့ၣ်ဒီး ဖဲန့ၣ်န့ၣ် တဲဝဲထံၣ်ဘၣ်ဝဲဒၣ်ပှၤခံဂၤ ဒီးကါ pick up ခံခိၣ် ပတုာ်ဝဲဒၣ်လၢကါပတုာ်အလီၢ်လီၤ ဘူးတၢ်လီၤဝဲဒၣ်အသးဒီး ဝီၤလ့ၤကျိအကၢၢ်နံၤ တဲဝဲဒၣ်ကကန့ၣ်. ဝံၤဘျီန့ၣ်ဒီးလၢကါပူၤန့ၣ် အိၣ်ဝဲဒၣ်ဒီး diesel သိခဲလၢာ် 17 ဒၢ မတၤလဲၣ် 17 ပိ ပိဖးဒိၣ်န့ၣ် ခဲလၢာ်န့ၣ်ဒီး အလံာ် 3400 ဝံၤဘျီန့ၣ် လၢအဝဲတခိၣ်ကဒီးန့ၣ် တီဝဲဒၣ် အဝံသးစူၤ บรรทุกน้ำมันดีเซล 17 ถัง 3,400 ลิตร และบรรทุกน้ำมันดีเซล เก้าถัง အတီဝဲဒၣ်တိခိၣ်တခါန့ၣ် 3400 လံာ် ဝံၤဘျီန့ၣ် လၢအဝဲတခါဃီန့ၣ် ခွံဘိ ခွံဘိဖးဒိၣ်မး သိန့ၣ်အိၣ်ဝဲဒၣ် 1800 လံာ်တဲဝဲ ခဲလၢာ်န့ၣ်ဒီး အိၣ်ဝဲဒၣ် 5200 လံာ် ဝံၤဘျီန့ၣ်ဒီး သံကွၢ်သံဒိးဝဲဒၣ်ပှၤကါကစၢ်န့ၣ် တဲဝဲဒၣ်လၢ ผู้ต้องหารับสารภาพว่า ซื้อน้ำมันจากปั๊มในอำเภอแม่สอด နီၤ ပှၤကါကစၢ်န့ၣ်ဒီးအၢၣ်လီၤဝဲ တဲဝဲဒၣ်လၢ လဲၤပှ့ၤဝဲဒၣ်သိသ့ၣ်တဖၣ်အံၤန့ၣ် လၢဝ့ၢ်မဲၢ်ဆီးအပူၤ စးထီၣ်လၢ လါထီၣ် 22 သီဖဲအပူၤကွံာ်လံ နီၤ ခဲလၢာ်န့ၣ်ဒီး အလံာ် 5200 အဝဲကွဲးဃာ်ဝဲဒၣ်ဒီး ပှၤလဲၤပှ့ၤသိအလီၢ်သ့ၣ်တဖၣ်ခဲလၢာ်လီၤ. တၢ်တခါန့ၣ်ဒုးယတပာ်ဖျါညီဘၣ်နီၤ. အဃိန့ၣ်ဒီး အဝဲပှၤမံၤပှၤသၣ်ဝဲန့ၣ်ဒုးတပာ်ဖျါဝဲဒၣ်ဘၣ် မ့ၢ်အကဲမတၤမတၤနီၤ ဘၣ်ဆၣ်နာ်က့ဒီးတၢ်ကစီၣ်န့ၣ်ဒုးကွဲးဝဲဒၣ်ခံဂၤ တပာ်ဖျါဝဲဒၣ်ဘၣ် ကၠီၤသူအကၠီၤဝါ လၢအကတၢၢ်ဘျီန့ၣ်ဒီး တဲဝဲဒၣ်လၢသိသ့ၣ်တဖၣ်အံၤန့ၣ် ဘၣ်တၢ်ဟံးဃာ်ဝဲဒၣ်လၢယိၤသုးသ့ၣ်တဖၣ် ဝံၤဘျီန့ၣ်ဒီး လဲၤအးလီၤဝဲဒၣ်သိသ့ၣ်တဖၣ်န့ၣ် လၢဖိချၣ်အပၢၤကီၢ်ရူ ဒ်သိးဒီးကလဲၤက့ၤဝဲဒၣ် ဒ်သိးဒီးတၢ်သိၣ်တၢ်သီဆူမဲာ်ညါတပတီၢ်ကဒီးန့ၣ်လီၤ. ပထံၣ်ဘၣ်လၢတၢ်ဂီၤပူၤန့ၣ်ဒီး အဝဲ အိၣ်ဃုာ်ဒီးယိၤသုး ဒီးပှၤနီၣ်ကါကစၢ်တဂၤစ့ၢ်ကီး ဒီးတၢ်ဂ့ၢ်တၢ်ကျိၤတခါန့ၣ် ယဆိကမိၣ်သးလၢပကဘၣ်ကွၢ်ကဒါက့ၤတၢ်အိၣ်သးနီၤ ဘၣ်တဘျီဘျီန့ၣ်ဒီး ဟဲသးလၢ တၢ်နၢ်ပၢၢ်ကမၣ်လိာ်သးဒီးအိၣ်က့ၤ အဃိတၢ်ဒီးန့ၣ်ဒီး ဒ်သိးလၢအပူၤကွံာ်လၢညါ ဒ့မုၣ်တဂၤသနာ်က့ တၢ်ကစီၣ်ဟးထီၣ်ယၤအံၤက့ၤလီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢ သးတဘၣ်ထွဲဘၣ်ဃးလိာ်သးဒီးတၢ်ဆှၢသိဆှၢမတၤဒ်လဲၣ်ဘၣ်. ခီဖျိလၢသးမၤအီၣ်ကျိာ်မနုၤမတၤန့ၣ်ဒီး သိသ့ၣ်တဖၣ်န့ၣ် သးပှ့ၤဃာ် လၢသးကဖၢနုာ်ဝဲဒၣ်လၢသးကါထဲတၢ်သ့ၣ်တဖၣ်အပူၤ စဲးထဲတၢ်သ့ၣ်တဖၣ်အပူၤ ဒီးလၢခံန့ၣ်လီၤ ကဘၣ်ယၤလၢအတၢ်န့ၣ်လဲၤရှဲက့ၤဝဲဒၣ်သ့လီၤ. အဃိသတးဒီးန့ၣ်ဒီး ဘၣ်တဘၣ်န့ၣ်ဒီး ယဆိကမိၣ်သးတၢ်တခါအံၤနာ်က့ ကမၤသးစံးယါန့ၣ်က့လီၤ. ပတဲတဘၣ်ဘၣ် တမံၤဂ့ၤတလါဂ့ၤဒီး ပဘၣ်အိၣ်ခိးလၢ ပှၤဘၣ်မူဘၣ်ဒါသ့ၣ်တဖၣ် ကမၤက့ၤဝဲဒၣ်ဆူမဲာ်ညါတပတီၢ်န့ၣ်လီၤ. ယဆိကမိၣ်သးလၢ မ့တမ့ၢ်သိလၢဘၣ်တၢ်ကၠီၤခီဟုၣ်ဝဲဒၣ်ဘၣ်ဒီး နလဲၤတဲကဒါက့ၤန့ၣ်လီၤ. ဒ်သိးဒီးယသ့ၣ်ညါအသိးန့ၣ် ဒ်ယိၤသုး ဖဲထံဆၢကီၢ်ဆၢသ့ၣ်တဖၣ်န့ၣ် အါတက့ၢ်လၢတဲသကိးတၢ်နၢ်ပၢၢ်လိာ်သးလီၤ. အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခံခါ တိခိၣ်တခါန့ၣ်လၢ အ့ၣ်က့တစးမဲၢ်စီး တၢ်ခးလိာ်သးအဂ့ၢ်အကျိၤ သီၣ်လၢမနၤလံ တဲဝဲဒၣ်တုၤလၢတဂီၤညါအံၤ ဝံၤဘျီန့ၣ်ဒီးခံခါတခါလၢ จังหวัดตาก အ page တၢ်ဖီၣ်ချုးဝဲဒၣ်သိ ခဲလၢာ်န့ၣ် 5200 လံာ်န့ၣ်လီၤ. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.